Okay နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဆိကမိၣ်သးဝဲဒၣ်ကမံဒီးနီၤ, အဝဲကအိၣ်ဘှံးသးကွၢ်လၢတၢ်ကစီၣ်ဟဲထီၣ်ဒီးအသီတခါနီၤ, ဒီပုၢ်ဒီဝဲၢ်အဂၤဆှၢန့ၢ်ယၤစ့ၢ်ကီး နတၢ်ကဲထီၣ်သးခဲအံၤဒီး တၢ်ကစီၣ်နီၤ, သနာ်က့ဒီးဖဲတၢ်ဆၢကတီၢ်အိၣ်ဒံးခါဒီးပာ်လီၤန့ၢ်ဒီပုၢ်ဒီဝဲၢ်လီၤမ့ၢ်နီၤ. သနာ်က့တုၤလၢယ post လီၤအံၤဒီး ကမ့ၢ်ဝဲလၢဖးဖီမုၢ်လံမ့ၢ်နီၤ, ဒီးဒီပုၢ်ဒီဝဲၢ်တနီၤနီၤကမ့ၢ်ဝဲလၢမုၢ်ဆါခီအဃိဒီး တနီၤနီၤဒီးကမံဝဲအိၣ်လံ, တနီၤနီၤကလဲၤဖံးလဲၤမၤအဆၢကတီၢ်ကအိၣ်အဃိဒီး ဒ်တၢ်ကစီၣ်ပာ်လီၤတဲာ်ဝဲဒီး ဒီပုၢ်ဒီဝဲၢ်တနီၤနီၤ ကကွၢ်က့ၤဝဲလၢလီၢ်ခံမ့ၢ်နီၤ, ကကနၣ်ဝဲကအိၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤလၢကဟဲတဲပၠးကဒီးဒီပုၢ်ဒီဝဲၢ်ခဲတဝီန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤအိၣ်ဝဲခံပတီၢ်, တၢတပတီၢ်န့ၣ်မ့ၢ်ဝဲဒၣ် ပသ့ၣ်ညါလၢအဝဲဒၣ် KNU ဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်သထူၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤန့ၣ် လၢဝ့ၢ်တကူၣ်ဒီးမီၣ်လမၠဲၣ် သိလ့ၣ်အကျဲမုၢ်ဖီခိၣ် ပသ့ၣ်ညါလၢကယံာ်လ့စ့ၣ် ကယံာ်လ့စ့ၣ် အဝဲ အသဝီကပၤတိၢ်န့ၣ် ဘၣ်တၢ်မၤတဲာ်ကွံာ်ဝဲဒၣ်လံန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဒ်အံၤမ့ၢ်နီၤ, သုးမီၤစိရိၤတၢ်ပၢတၢ်ပြးဟးဂီၤဟါမၢ်ဝဲဝ့ၢ်တဖၣ်လၢ KNU ကက့ၤစးထီၣ်ဖီၣ်ဂၢၢ်ဖီၣ်ကျၢၤကဒါက့ၤဝဲဒၣ်အဂ့ၢ်အကျိၤန့ၣ်လီၤ. ခီပညီလၢ အဝဲဝ့ၢ်လၢတၢ်ပၢတၢ်ပြးဟးဂီၤဝဲဒၣ်လၢအဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢပတဲဒိ ကညီကီၢ်စဲၣ်ပူၤသ့ၣ်တဖၣ်န့ၣ် အဝဲ KNU တပၤကက့ၤဖီၣ်ဂၢၢ်ဖီၣ်ကျၢၤကဒါက့ၤဝဲ တၢ်ဂ့ၢ်တၢ်ကျိၤန့ၣ်လီၤ. Okay ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ်သထူၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤ ပသ့ၣ်ညါဝဲလၢအမ့ၢ်ဝဲဒၣ်ကယံာ်လ့စ့ၣ်သဝီ လၢအမ့ၢ်ဝဲမီၣ်လမၠဲၣ်ဒီးအဝဲဒၣ်ဝ့ၢ်တကူၣ်သိလ့ၣ်အကျဲမုၢ်ဖီခိၣ် ဖဲကယံာ်လ့စ့ၣ်တိၢ်အံၤ ဘၣ်တၢ်မၤတဲာ်ဝဲဒီးမ့ၣ်ပိၢ်အဃိ ဟးဂီၤကွံာ်ဝဲဒၣ်ခဲလၢာ်န့ၣ် ပှၤဟီၣ်ကဝီၤဖိဒီးကမျၢၢ်လၢလ့ၣ်လူၤက့ၤထီၣ်တသ့လၢၤဘၣ်တဖၣ်စံးဝဲဒၣ်န့ၣ်လီၤ. တိၢ်ဝဲအံၤန့ၣ် ဖဲလါယူၤလံ 16 သီ 2024 အနံၣ် ကဘၣ်ဝဲဒၣ်ဖဲဟါလီၤခီနၣ်ရံၣ် 10 အဆၢကတီၢ် ဘၣ်တၢ်မၤပိၢ်ဖးတဲာ်ကွံာ်ဝဲဒၣ်ဒီးမ့ၣ်ပိၢ်အဃိ တိၢ်ဝဲအံၤန့ၣ် အကစီၤထီဝဲဒၣ်န့ၣ် အိၣ်ဝဲဒၣ်ခီၣ်ယီၢ် 10 ခီပညီကစီၤထီယဲမ့ၢ်နီၤ, အဝဲ ခီၣ်ယီၢ် 10 ဒီးအလဲၢ်အထီလၢဒါလီၤအသးန့ၣ် အိၣ်ဝဲဒၣ် 35 ခီၣ်ယီၢ်, တိၢ်အံၤ ဒီတဘိလၢဟးဂီၤကွံာ်ဝဲဒၣ်န့ၣ်လီၤ. တဲဝဲဒၣ် တိၢ်အံၤတၢ်လ့ၣ်လူၤဝဲတန့ၢ်နီတစဲးလၢၤဘၣ်. ဆၢကတီၢ်ခဲအံၤ ကါသီၣ်ပနံာ်တၢ်ကၤတဖၣ် ပတုာ် ကါဖးဒိၣ်တဖၣ် အဝဲပတုာ်ကတၤထီအသးဒီဒူၣ်လီၤ. မ့မ့ၢ်ကါဖိတဖၣ်ဒုးဟးဆှဲးဝဲကျဲလၢအဂၤဒီး ကါ လၢ ဟးဆှဲးဝဲကျဲလၢအဂၤလီၤ. တဲဝဲဒၣ်ဟးဆှဲးဝဲကျဲလၢအဂၤ ခီပညီန့ၣ် ဟးတရံးဝဲဒၣ်ကျဲလၢအဂၤဒီးလဲၤဝဲဒၣ်လီၤ. တဲဝဲဒၣ် ကါလၢအကတၤထီလ့ၣ်လူၤတသ့လၢၤဘၣ်တဖၣ် ခံပာ်လၢအိၣ်တ့ၢ်ကတၤထီဝဲဒၣ်ဖဲန့ၣ် ထီၣ်ဘးဝဲအခိၣ်လၢအကယၤတဖၣ်ကယၤန့ၣ်လီၤ. ပှၤဟီၣ်ကဝီၤဖိဖဲန့ၣ်တဂၤစံးဝဲလီၤ. ကယံာ်လ့စ့ၣ်တိၢ်လၢအဘၣ်တၢ် ဖီၣ်တဲာ်မၤဟးဂီၤဝဲအံၤ တၢ်တယာ်ဝဲလၢကမ့ၢ်ဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး PDF သုးက့ 1 န့ၣ်လီၤ. ဒီးဘၣ်တၢ်မၤတဲာ်ကွံာ်ဝဲဒၣ်န့ၣ်လီၤ. တိၢ်ဝဲအံၤ အိၣ်ဘူးဝဲဒၣ်ဒီး KNLA သုးက့နီၣ်ဂံၢ် 1 ဒီး PDF သုးပာ်ဖှိၣ်မၤတဲာ်တ့ၢ်ဝဲဒၣ်အတိၢ်ဖဲ အဝဲကိးဒၣ် ကၠိအဲၣ်အတိၢ်အကပၤစ့ၢ်ကီးန့ၣ်လီၤ. မ့ၢ်ဝဲတိၢ်တဘိလၢ အအိၣ်လၢ အိၣ်ဆၢတဲာ်အသးလၢမီၣ်လမၠဲၣ်ဒီးဝ့ၢ်တကူၣ် ဝ့ၢ်တကူၣ် မ့ၢ်တၢ်ရ့ဒိၣ်လၢတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်လီၤ. တဲဝဲဒၣ် ကယံာ်လ့စ့ၣ်တိၢ်ဘၣ်တၢ်မၤတဲာ် ဘၣ်ဃးတၢ်အိၣ်သးတကပၤဃီဒုန့ၣ် သုးမီၤစိရိၤတကပၤမ့ၢ်ဂ့ၤ, KNU တကပၤ KNLA မ့ၢ်ဂ့ၤ, PDF မ့ၢ်ဂ့ၤ, တၢ်ပာ်ဖျါထီၣ်တအိၣ်နီတမံၤဒံးဘၣ်. ဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်ကျဲမုၢ်ဖီခိၣ် စးထီၣ်ဖဲသုးမီၤစိရိၤတဖၣ်ဟံးထီၣ်တၢ်စိတၢ်ကမီၤဝံၤအံၤ လီၤဆီဒၣ်တၢ် ကၠုအ့ၣ်တိၢ်, မစီတိၢ်, ဒီးမိၢ်ကီတိၢ် ဃုာ်ဝဲဒၣ်ဒီး တဲဝဲဒၣ်ဒီး အဝဲကယံာ်လ့စ့ၣ်တိၢ်အံၤ ဘၣ်တၢ်မၤတဲာ်ကွံာ် ဟးဂီၤဝဲဒၣ်စ့ၢ်ကီးန့ၣ်လီၤ. ဒ်သုးမီၤစိရိၤသ့ၣ်တဖၣ် ဝံစိာ်တီဆၢ ဟးထီၣ်ဟးလီၤတသ့လၢၤဘၣ် ထံၣ်ဘၣ်တၢ်ကီတၢ်တံာ်တာ်အိၣ်ဝဲအသိးစ့ၢ်ကီး ကမျၢၢ်လၢအမၤအီၣ်မုၢ်ကျိၤဝဲၤကွာ် ပနံာ်တၢ်ကၤလၢလ့ၣ်လိၤ တပာ်ကဲတၢ်လၢ အိၣ်လၢသုးမီၤစိရိၤတၢ်ပၢတၢ်ပြးဖီလာ် လ့ၣ်လိၤလၢသုးမီၤစိရိၤအတၢ်ဟူးတၢ်ဂဲၤတၢ်နဲၣ်ကျဲတဖၣ်စ့ၢ်ကီးစ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒ်လၢသုးက့ 1 သထူၣ်ကီၢ်ဆၣ်မ့ၢ်နီၤ, ကယံာ်လ့စ့ၣ်အတိၢ်ဒုးဘၣ်တၢ်မၤတဲာ်ကွံာ်ဝဲလံမ့ၢ်နီၤ, အဝဲန့ၣ်ရှဲလီၤ. အဝဲန့ၣ်ဒုး တၢ်ရဲၣ်လီၤကျဲၤလီၤဒုးဟဲဝဲသးပတီၢ်တီၢ်ဒီးပှၤမၤဝဲလီၤမ့ၢ်နီၤ. Okay ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခံခါတခါဒီးမ့ၢ်ဝဲဒ်အံၤ, သုးမီၤစိရိၤတၢ်ပၢတၢ်ပြးဟးဂီၤဒီးဟါမၢ်ဝဲဝ့ၢ်တဖၣ် KNU ကက့ၤစးထီၣ်ဖီၣ်ဂၢၢ်ဖီၣ်ကျၢၤကဒါက့ၤဝဲဒၣ် စးထီၣ်လၢသုးမီၤစိရိၤဟံးထီၣ်တၢ်စိတၢ်ကမီၤအဆၢကတီၢ်န့ၣ် တဲဝဲဒၣ် သုးမီၤစိရိၤတၢ်ပၢတၢ်ပြးဟးဂီၤလီၤမၢ်ကွံာ်ဝဲဝ့ၢ်တဖၣ်န့ၣ် တၢ်ကက့ၤဖီၣ်ဂၢၢ်ဖီၣ်ကျၢၤက့ၤဝဲ အဝဲ တၢ်ကက့ၤဖီၣ်ဂၢၢ်ဖီၣ်ကျၢၤက့ၤဝဲ ဆီလီၤရဲၣ်လီၤဘၣ်က့ၤဝဲ တၢ်ပၢတၢ်ပြးလၢအဘၣ်လီၢ်ဘၣ်စး က့ၤဝဲအံၤ တၢ်ကစးထီၣ်က့ၤဝဲ တၢ်ကစးထီၣ်က့ၤဝဲဒၣ်လံန့ၣ် KNU ပှၤကတိၤတၢ်ပၢ အဝဲဟူးဂဲၤဝဲနီၤ sorry KNU တကပၤဟူးဂဲၤဝဲန့ၣ် KNU ပှၤကတိၤတၢ်ပၢပဒိၣ်စီၤကျဲးစ့စံးဝဲဒၣ်န့ၣ်လီၤ. KNU အံၤ သုးမီၤစိရိၤဟံးထီၣ်တၢ်စိတၢ်ကမီၤအဆၢကတီၢ် ဖဲကညီကီၢ်စဲၣ်အပူၤ ကၠိဒိ ကၠိဒိအဝ့ၢ် အဝဲကၠိဒိအဝ့ၢ် စူၣ်ကလံၣ်အဝ့ၢ် ဖယါသိဆူၣ်အဝ့ၢ် ခမဲဃိသဘျၢဝ့ၢ် ဒီးဖၣ်ပူၣ်ဝ့ၢ်န့ၣ် KNLA ဒီး KNDO ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်က့ၤဝဲဝ့ၢ်တဖၣ်အံၤန့ၣ်လီၤ. ဝ့ၢ်တဖၣ်အံၤတနီၤ သုးမီၤစိရိၤသုးကလၢၤအိၣ်ဒံးဝဲလၢအကပိာ်ကပၤအိၣ်ဝဲလီၤ. ဘၣ်ဆၣ်မ့မ့ၢ် အဝဲကၠိဒိအဝ့ၢ်ဒုး သုးမီၤစိရိၤတအိၣ်ဝဲနီတစဲးလၢၤဘၣ်. မ့မ့ၢ်စူၣ်ကလံၣ် ဒီးဃိသၢဖျၢၣ်ဖၣ်ပူၣ်ဝ့ၢ်တဖၣ်အကပိာ်ကပၤဒုး သုးမီၤစိရိၤသုးကလၢၤအိၣ်တ့ၢ်ဒံးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢဝ့ၢ်တၢ်ပၢတၢ်ပြးတကပၤဒုး သုးမီၤစိရိၤဖီၣ်ဂၢၢ်ဖီၣ်ကျၢၤဝဲတန့ၢ်လၢၤဘၣ်ဒီး သုးမီၤစိရိၤတၢ်ပၢတၢ်ပြးဟးဂီၤဝဲဒၣ်လံန့ၣ်လီၤ. အါန့ၢ်အန့ၣ်န့ၣ် KNU တၢ်ပၢဟီၣ်ကဝီၤ KNLA သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်အပူၤခဲလၢာ်န့ၣ် သုးမီၤစိရိၤသုးကလၢၤလၢအအိၣ်ဆီလီၤသးသ့ၣ်တဖၣ် KNLA KNDO ဒီးသိၣ်မှံၤသုးပာ်ဖှိၣ်တဖၣ် ကဝီၤတံၢ်ဃာ်ပံးဝဲတၢ်ဟးထီၣ်ဟးလီၤ ဝံစိာ်တီဆၢ ကျိၤကျဲခဲလၢာ်စ့ၢ်ကီးလီၤ. တၢ်ဂ့ၢ်အံၤအဃိ KNU တကပၤ တၢ်ကပာ်လီၤက့ၤဝဲ ဖီၣ်ဂၢၢ်ဖီၣ်ကျၢၤက့ၤဝဲ ဝ့ၢ်တဖၣ်အတၢ်ပၢတၢ်ပြးန့ၣ် စးထီၣ်ဟူးဂဲၤရဲၣ်ကျဲၤဝဲဒၣ်လံန့ၣ်လီၤ. သုးမီၤစိရိၤတကပၤ ဘၣ်ဃးဝဲဒီးဝ့ၢ်လၢ ပၢဝဲတန့ၢ် ဖီၣ်ဂၢၢ်ဖီၣ်ကျၢၤက့ၤဝဲ တန့ၢ်ဘၣ်တဖၣ် ဒီးဘၣ်ပျၢ်စုပျၢ်ခီၣ်တဖၣ် လၢပဝဲတကပၤ ပကရဲၣ်လီၤကျဲၤလီၤ ဖီၣ်ဂၢၢ်ဖီၣ်ကျၢၤက့ၤ ဆီလီၤဘၣ်က့ၤပၢပြး လီၤတံၢ်လီၤဆဲးန့ၣ် လိၣ်ဝဲဒၣ်န့ၣ်လီၤ. ဒ်သိးတၢ်ဖီၣ်ဂၢၢ်ဖီၣ်ကျၢၤ သူၣ်လီၤဆီလီၤတၢ်ပၢတၢ်ပြးကန့ၢ်ကလဲၤသးလၢ အဂ့ၢ်အဝီလၢ အဂ့ၢ်အဝီလၢအဘၣ်လီၢ်ဘၣ်စးအဂီၢ်န့ၣ် တၢ်ကဘၣ်ပာ်လီၤတၢ်သိၣ်တၢ်သီတၢ်ဘျၢ တၢ်ဖံးတၢ်မၤတၢ်ဟူးတၢ်ဂဲၤအကျိၤအကျဲ policy တဖၣ်လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်သိးတၢ်ကလဲၤသးခဲလၢာ် ကဘၣ်လီၢ်ဘၣ်စးပၢပြးတၢ်သိၣ်တၢ်သီတဖၣ် ပကတဲာ်ကတီၤပာ်ဝဲလၢအဂ့ၤကတၢၢ် ဒ်သိးဝ့ၢ်တၢ်ပၢတၢ်ပြးကလဲၤတရံးအသး ကန့ၢ်က့ၤယံာ်ယံာ်ထီထီဂၢၢ်ဂၢၢ်ကျၢၤကျၢၤလီၤစိၤအဂီၢ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU ပှၤကတိၤတၢ်ပၢပဒိၣ်စီၤကျဲးစ့စံးဝဲလီၤ. ဆၢကတီၢ်ဖဲလါယူၤ လၢကွံာ်အခါန့ၣ် နာ်က့ KNU ဒူပျၤယၤကီၢ်ရ့ၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ဘၣ်ဃးဒီးပၢပြးတၢ်ဟူးတၢ်ဂဲၤ တၢ်ဖံးတၢ်မၤတကပၤ တၢ်အိၣ်သးဖျါဘံဘူစးဃာ်တၢ်ဂ့ၢ်အံၤအဖီခိၣ် ဘၣ်ဃးဒီးပၢပြးတၢ်ဖံးတၢ်မၤတကပၤ သုတဘံဘူစးသၢတဂ့ၤအဂီၢ် ဘၣ်ဃးဒီးသုးမီၤစိရိၤစုဒုၣ်စုတီၤအဖီလာ် ပၢပြးဝဲၤကျိၤတဖၣ် ပှၤမၤတၢ်တဖၣ်ကဘၣ် ဃ့ဟးထီၣ်က့ၤအသးလၢမီၤစိရိၤတၢ်ကရၢကရိအပူၤ တၢ်ဖံးတၢ်မၤဒီး ဟးထီၣ်ကွံာ်သုးကွံာ်အသး လဲၤအိၣ်လဲၤဆိးက့ၤလၢတၢ်လီၢ်အဂၤမ့ၢ်ဂ့ၤ, ပှၤလၢအဆီၣ်ထွဲသုးမီၤစိရိၤ ဟ့ၣ်ဂံၢ်ဘါ မၤစၢၤသုးမီၤစိရိၤတဖၣ်တဘၣ်အိၣ်တဂ့ၤန့ၣ် မ်သုကဟဲမၤသကိးပာ်ဖှိၣ်မၤသကိးက့ၤတၢ်ဒီး ပဝဲ KNU န့ၣ် ဘၣ်တၢ်ဒုးသ့ၣ်ညါဟ့ၣ်ပလီၢ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ KNU တၢ်ပၢတၢ်ပြးဟီၣ်ကဝီၤပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲဝဲ တၢ်ပၢဆၢသုးပာ်ဖှိၣ်ဒီး သုးမီၤစိရိၤအဘၢၣ်စၢၤ သုးမီၤစိရိၤအဘၢၣ်စၢၤ အဆၢကတီၢ်ခဲအံၤ တၢ်ဒုးကဲထီၣ်ဒံးဒၣ်တၢ်ကိးမုၢ်နံၤဒဲးန့ၣ်လီၤ. သုးမီၤစိရိၤတကပၤ ကဘီယူၤကျိဖးဒိၣ် drone တဖၣ်ခးလီၤဝဲတၢ် ဟဲတၢၤလီၤမ့ၣ်ပိၢ်အိၣ်ဝဲကိးမုၢ်နံၤဒဲးဃၣ်ဃၣ်လၢတၢ်လီၢ်အါတီၤအဃိ ဟးခးလီၤဝဲတၢ်လၢကမျၢၢ်အိၣ်ဆိးအလီၢ်ဒူသဝီပူၤအိၣ်ဝဲအဖီခိၣ် ကိးမုၢ်နံၤဒဲးန့ၣ် ပစံးသ့စ့ၢ်ကီးလီၤ. ပဒိၣ်စီၤကျၢၤစ့စံးကဒီးဝဲ KNU တၢ်ပၢတၢ်ပြးသနူ တၢ်ဟူးတၢ်ဂဲၤကန့ၢ်ကဂၢၢ်ကကျၢၤ ကလဲၤသးဘၣ်ဂံၢ်ဘၣ်ဝီအဖီခိၣ် တၢ်ကစးထီၣ်ဝဲအံၤ ဝ့ၢ်အတၢ်ဒီသဒၢသုးလၢအမ့ၢ်သုးမီၤစိရိၤတဖၣ် ဒီးသုးမီၤစိရိၤအသုးကလၢၤအဂၤတဖၣ် ကဟးထီၣ်က့ၤဝဲလၢသုးက့ ကဟးထီၣ်က့ၤဝဲဒီးသုးက့အလီၢ်အကျဲန့ၣ် ပဂုာ်ကျဲးစၢး ပဂုာ်ကျဲးစၢးဆီၣ်သနံးအဝဲသ့ၣ်သပှၢ်ပှၢ်စ့ၢ်ကီးန့ၣ်လီၤ. ခီပညီလၢအိၣ်တီၢ်တဖၣ်န့ၣ်မ့ၢ်နီၤ ဟးအိၣ်လၢဝ့ၢ်ပူၤဖၣ်န့ၣ် တၢ်လီၢ်ဟီၣ်ကဝီၤတနီၤနီၤ သုးမီၤစိရိၤတဖၣ် ပဟ့ၣ်တၢ်ဒိ ဒ်အမ့ၢ်သုးမီၤစိရိၤဝ့ၢ်တၢ်ဒီသဒၢသုးရ့ၣ် ခီပညီ မြို့စောင့်တပ် ဘၣ်န့ၣ်မ့ၢ်နီၤ သုးကလၢၤတဖၣ် အဝဲသ့ၣ်မ့ၢ်အိၣ်ဒံးဝဲလၢ ဝ့ၢ်အကပိာ်ကပၤန့ၣ် မ့ၢ်အဲၣ်ဒိးအိၣ်ဝဲန့ၣ် အဝဲသ့ၣ်မ့ၢ်တဘၣ်သးသုးအသး ဟးထီၣ်ဘၣ်န့ၣ် က ဘၣ်ပာ်လီၤက့ၤတၢ်စုကဝဲၤဒီး ဟဲဒီးပၢဒီးဆၢအသးလၢ ပတၢ်တီခိၣ်ရိၣ်မဲအဖီလာ်အံၤန့ၣ် ပအဲၣ်ဒိးစံးဒ်န့ၣ်န့ၣ်လီၤ. သုးမီၤစိရိၤအသုးကလၢၤလၢအအိၣ် ခိဝ့ၢ်တၢ်ဘံၣ်တၢ်ဘၢတဖၣ်မ့ၢ်ဂ့ၤ, ဝ့ၢ်ချၢသုးကလၢၤလၢအအိၣ်ဆီလီၤသးတဖၣ်မ့ၢ်ဂ့ၤ, လၢပဟီၣ်ကဝီၤပူၤအံၤ မ့ၢ်တအိၣ်ဒီး မ့ၢ်တအဲၣ် sorry မ့ၢ်တအဲၣ်ဒိးဟးထီၣ်သူၣ်ကွံာ်အသးဘၣ်ဒီး ပဂုာ်ကျဲးစၢး ဟူးဂဲၤတုၤလၢအဝဲသ့ၣ်နာ်က့အိၣ်ဝဲတသ့လၢၤဘၣ် ကဘၣ်ဟးထီၣ်က့ၤဝဲတစုန့ၣ် ပဂုာ်ကျဲးစၢးသပှၢ်ကတၢၢ်န့ၣ်လီၤ. ပဂုာ်ကျဲးစၢးသုးန့ၣ်န့ၣ်လီၤ. ခီပညီမ့ၢ်ပာ်လီၤပာ်လီၤမ့ၢ်တပာ်ဒီး ပှၤကရှဲအံၤလီၤမး ဒ်န့ၣ်မးနီၤ. ကွၢ်ကဒါက့ၤတကပၤဒီး သုးမီၤစိရိၤတၢ်ဟံးန့ၢ်ဆူၣ်ကွံာ်ဝဲတၢ်စိတၢ်ကမီၤအံၤအဃိ တၢ်ပၢတၢ်ဆၢ sorry တၢ်ပၢၢ်ဆၢဟဲအိၣ်ဖျါထီၣ်, ဒီးလၢကရူၢ်ကရၢဖိသ့ၣ်တဖၣ်ဟဲအိၣ်အါထီၣ်လၢထီဒါပၢၢ်ဆၢက့ၤ သုးမီၤစိရိၤတဖၣ်အံၤအပူၤ ပမ့ၢ်ကွၢ်ကဒါက့ၤန့ၣ် သုးမီၤစိရိၤဘၣ်ပျၢ်တ့ၢ်ပာ်တ့ၢ်က့ၤဝဲ ပျၢ်စုပျၢ်ခီၣ်က့ၤဝဲ ဝ့ၢ်ခဲလၢာ်န့ၣ် ဘၣ်တူၢ်ဃာ်က့ၤဝဲအသးအဖျၢၣ် 70 ဘျဲၣ်လံန့ၣ်လီၤ. လၢဝ့ၢ်ဒီးကီၢ်ဒီတဘ့ၣ်ပူၤမးနီၤ. သုးမီၤစိရိၤအသုးကလၢၤတဖၣ်စ့ၢ်ကီး အကယၤတဖၣ်အကယၤဘၣ်ပျၢ်တ့ၢ်ဝဲအစုအခီၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤ ဒုးယၤကတီၢ်နီၤ ဒုးယၤကတီၢ်န့ၣ် တဲဝဲဒၣ်မးနီၤ တၢ်သူလၢာ်စ့ၢ်ကီးဝဲတၢ်စုကဝဲၤအပီးအလီမ့ၢ်ဂ့ၤ, တၢ်ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်သ့ၣ်တဖၣ်ဒီဒူၣ်ဒီထၢအါအါဂီၢ်ဂီၢ်လၢမီၤစိရိၤသုးတဖၣ်ဆၢကတီၢ်န့ၣ်လီၤ. ဘၣ်ဆၣ်ဝ့ၢ်လၢသုးမီၤစိရိၤဘၣ်ပာ်တ့ၢ်က့ၤ ပျၢ်စုပျၢ်ခီၣ်ဒီး ဘၣ်တူၢ်ဃာ်ဝဲအသုးလၢ အဝဲသ့ၣ်ဘၣ်ပျၢ်စုပျၢ်ခီၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဝဲအဆၢကတီၢ်ဒၣ်လဲာ် တၢ်ဂ့ၢ်ကီဒ်အံၤဒ်လဲၣ်ဘၣ်ဆၣ်သနာ်က့ သုးမီၤစိရိၤသုးရိၣ်မဲခိၣ်ကျၢၢ် မင်းအောင်လှိုင် တခီန့ၣ် တဟ့ၣ်ဝဲတၢ်အဃၣ်ဘၣ်, ဒီးဟးထၢဖှိၣ်ဝဲစရီလၢဝ့ၢ်လၢအလီၢ်သ့ၣ်တဖၣ်ဝံၤ ပှၤမံၤပှၤသၣ်သ့ၣ်တဖၣ်ဝံၤ အဝဲအိၣ်ဒီးရဲၣ်ကျဲၤလၢ ခါလၢကဟဲ 2025 တၢ်ကမၤဝဲဒၣ်တၢ်ဃုထၢန့ၣ် မံၤသ့ၣ်တဖၣ်အံၤကပူၤနုာ်ဝဲဒၣ်လၢကမံးတံာ်တၢ်ဃုထၢအကျါန့ၣ် အဝဲရဲၣ်ကျဲၤဝဲဒၣ်ဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤလၢအစု အဒုးအိၣ်ထီၣ်ဝဲ, သုးမီၤစိရိၤလၢအဒုးအိၣ်ထီၣ်ဝဲ တၢ်ဒုးတၢ်ယၤအမဲာ်သၣ်လၢအိးထီၣ်ဝဲဒၣ်လၢကီၢ်ဒီတဘ့ၣ်ဝးဝးတဖုအံၤ ဆၢကတီၢ်ခဲအံၤ သိၣ်မှံၤသုးသၢဖု လၢအမ့ၢ်ဝဲတၢဝးခံနွံ ဒုးယၤရဲၣ်ကျဲၤတကပၤနာ်က့ ဟူးဂဲၤထီၣ်က့ၤဝဲခံဝီတဝီ အတၢ်ပိာ်ထွဲဒုးယၤရဲၣ်ကျဲၤအံၤ မၤန့ၢ်အါထီၣ်ကဒီးဝဲဒၣ် သုးမီၤဝ့ၢ်အသီတဖျၢၣ်လၢအမ့ၢ်ဝဲ နောင်ချို အဝ့ၢ်စ့ၢ်ကီးန့ၣ်လီၤ. နာ်က့ မင်းအောင်လှိုင် ဒုးတဆါနၤဘၣ်, အပျဲၢ်သံပလဲၤသံသံလၢာ်ဝဲလၢာ်လၢာ်လၢာ်န့ၣ် အဝဲကမၤဝဲလၢ ဝ့ၢ်လၢအိၣ်လီၤပၣ်န့ၣ် အဝဲထၢဖှိၣ်ဝဲစရီဆွံလီၤဝဲဒၣ်တ့ၢ်တ့ၢ်လီၤမးနီၤ, လၢအတၢ်ဃုထၢကန့ၣ် ကမၤဝဲဒ်န့ၣ်မးနီၤ. Okay, ဒီပုၢ်ဒီဝဲၢ် တဲဖျါသုတၢ်ကစီၣ်တၢ်ဂ့ၢ်တၢ်ကျိၤထဲလီၤမးနီၤ, အဝဲန့ၣ်မ့ၢ်ဝဲဒၣ်တၢ်ခါလၢပၢပြးသနူ ကလဲၤတုၤဖဲလဲၣ် ကလဲၤသးဒ်လဲၣ်ဟီဒုဒီး ပမ့ၢ်တဲတၢ်ဒိၣ်ဒီး တၢ်လၢကစးထီၣ်သးဒီး ပဆၢလၢကလဲၤသးဂ့ၢ်ဝီလီၤ. မၤဒီးတမၤဘၣ်န့ၣ် စးထီၣ်မၤန့ၣ် မ့ၢ်တၢ်လၢအဂ့ၤလီၤ. ခံမံၤတမံၤအီၤဒုဒီး သုးမီၤစိရိၤ လီၤဘှံးစိတီဆၢဒ်သိးတၢ်တံာ်တာ်ကအိၣ်ထီၣ်အဂီၢ်န့ၣ် တၢ်မၤဟးဂီၤက့ၤဝဲဒၣ် ကယံၤအဝဲလ့စ့ၣ်အတိၤဖဲသုးက့တၢန့ၣ်လီၤ. Okay, ဒီပုၢ်ဒီဝဲၢ် တဝီညါဒုကမ့ၢ်ဝဲ တၢ်ကစီၣ်လၢပာ်န့ၢ်ဒီပုၢ်ဒီဝဲၢ်လၢတနံၤညါအံၤမးနီၤ, ကမ့ၢ်ဝဲတၢ်လၢ ပကတဲယၤလဲၣ် အလီၢ်ခံကတၢၢ်လီၤမးနီၤ. ခီပညီဒီး ခဲခဲဒီး ဖးဖီမုၢ်လံ သနာ်က့လၢယမ့ၢ်ပာ်လီၤက့ၤ video ခဲကဒီး ကနုာ်လီၤဝဲဒၣ်ဆူ 17 သီတသီလံ ဘၣ်ကဒီးသ့ၣ်သ့ၣ်ဒ်န့ၣ်မးနီၤ. Okay, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ ကလဲၤတၢ်ဒီးသု ကဖံးကမၤတၢ်ဒီးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. အဝဲဂီၤနံၤဟါနၤလၢအဂ့ၤကိးဂၤဒဲး ခဲဒုးဆိကမိၣ်ကမ့ၢ်နံၤလၢအဂ့ၤ, မ့မ့ၢ်ဒီပုၢ်ဒီဝဲၢ်လၢကီၢ်မုၢ်ထီၣ်တပၤဒီး ကဟံးန့ၢ်တၢ်အိၣ်ဘှံးအိၣ်သါလၢတၢ်ဖံးတၢ်မၤဆၢကတီၢ်မူထူၣ်တၢ်အီၣ်သ့ၣ်သ့ၣ်မးနီၤ. မ့မ့ၢ်ဒီပုၢ်ဒီဝဲၢ်လၢကီၢ်မုၢ်နုာ်တပၤဒီး တနီၤနီၤဒီး မၤတၢ်လၢဖးဖီမုၢ်, ဒီးအဝဲသ့ၣ်မၤတၢ်လၢဆဲးကဲးစံးဘၣ်န့ၣ် ဘၣ်ဖဲဘူးအီၤလၢကဟဲက့ၤ, တနီၤနီၤဒီး အဝဲကမံမုာ်ဝဲလၢ အဝဲ ဟံးန့ၢ်ဝဲဂံၢ်ဘါလၢကလဲၤမၤလၢဂီၤခီသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. Okay, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. ပကထံၣ်လိာ်က့ၤသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲကဒါခါဆူညါမးနီၤ. အမ့ၢ်လီၤသူၣ်လီၤဆီဒီး ပကစးပာ်ဖျါန့ၢ်ဒီပုၢ်ဒီဝဲၢ် တဘျီတခီၣ်ဒီးကအိၣ်ဝဲဒီးထံဂုၤကီၢ်ဂၤတၢ်ဂ့ၢ်တၢ်ကျိၤ, ကီၢ်ဒွဲပူၤတၢ်ဂ့ၢ်တၢ်ကျိၤ ဒီးပပှၤကလုာ်သ့ၣ်တဖၣ်အတၢ်ဟူးတၢ်ဂဲၤတၢ်အိၣ်သးမ့ၢ်ဂ့ၤနီၤ ကလဲၤသးလၢတၢ်ကစီၣ်အဖီခိၣ်န့ၣ် ကပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မးနီၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ.